ကိးဂၤဒဲး တၢ်ကစီၣ်လၢခံကတၢၢ်တခါနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ တနံၤညါအံၤန့ၣ် October 3 သီ 2020 နီၤ. ဒီးတမံၤနီၤ သုပာ်သူၣ်ပာ်သး ယမ့ၢ်မၤဝဲဒၣ်တၢ်ကစီၣ် မ့ၢ်ဘၣ်ဃးဝဲဒၣ်ထံကီၢ်တဘ့ၣ်ဘ့ၣ်အဂ့ၢ်အကျိၤန့ၣ်နီၤ, လၢယကွဲးလီၤဝဲဒၣ်တၢ်ကစီၣ်ဝဲန့ၣ်အခိၣ်တီလီၤန့ၣ် ယပာ်လီၤဃုာ်စ့ၢ်ကီးထံကီၢ်ဝဲန့ၣ် အနီၣ်တယာ်မ့ၢ်နီၤ. အဃိသတးန့ၣ်နီၤ ကဲဝဲဒၣ် knowledge တမံၤမ့ၢ်နီၤ, သုမ့ၢ်ပာ်သူၣ်ပာ်သးန့ၣ် သုကထံၣ်ဝဲဒၣ်နီၣ်တယာ်သ့ၣ်တဖၣ်နီၤ. ဒီးလၢဖဲအံၤစ့ၢ်ကီး ယပာ်လီၤဒၣ် Italy ဒီး France အနီၣ်တယာ်မ့ၢ်နီၤ. ခဲခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်လၢခံကတၢၢ်တခါလၢအမ့ၢ်ဝဲဒၣ်နီၤ အဝဲန့ၣ် ထံဒိၣ်လီၤမ့ၢ်နီၤ, ကလံၤမုၢ်လီၤဒီးထံဒိၣ်လီၤလၢအဝဲန့ၣ် ကီၢ် France အဝဲန့ၣ်ဒီး Italy border မ့ၢ်နီၤ, ကီၢ်ဆၢဖဲန့ၣ်နီၤ, ဒီးတဲဝဲဒၣ်လၢပှၤဟးလီၤမုၢ်လီၤမၢ်အိၣ်ဒီး ပှၤလၢအသံစ့ၢ်ကီးအိၣ်မ့ၢ်နီၤ, အိၣ်တဘျုးဂၤမ့ၢ်နီၤ. အဃိသတးန့ၣ် ပကွၢ်ဝဲဒၣ်တၢ်ကစီၣ်ဝဲအံၤနီၤ, တဲဝဲဒၣ်လၢအဝဲန့ၣ် မူခိၣ်စူၤဒိၣ်မ့ၢ်နီၤ, မူခိၣ်စူၤဒိၣ်အန့ၣ် ထံထီၣ်မ့ၢ်နီၤ, ထံဒိၣ်လီၤ အကဲဝဲဒၣ်တၢ်လီၢ်ခါန့ၣ် အကဲဒၣ်ကစၢၢ်ကလိမ့ၢ်နီၤ. အဃိသတးန့ၣ် နအိၣ်ဘူးလၢကစၢၢ်ကလိလီၤ, မူခိၣ်မ့ၢ်စူၤန့ၣ် ထံသ့ၣ်မတၤသ့ၣ်ဟဲလီၤဖှိၣ်ဂ့ၤမ့ၢ်ဧါ, ဟဲလီၤဖှိၣ်ဒီးထံဒိၣ်လီၤမ့ၢ်နီၤ. ဒ်သိးနမ့ၢ်အိၣ်ဝဲဒၣ်လၢ ပှၤလၢအိၣ်လၢမဲၢ်ရမိၢ်ပှဲၤလဲၣ်, ပအိၣ်လၢညါမဲၢ်ရမိၢ်န့ၣ် မုၢ်ယူၤကျိဒိၣ်လီၤမးမးနီၤ, မုၢ်ယူၤကျိဒိၣ်လီၤဘျီန့ၣ် အဝဲဝးလီၤပသ့ၣ်အဝဲန့ၣ် ဘုဖီသ့ၣ်မတၤသ့ၣ်လၢကဝီၤဃုသ့ၣ်မတၤသ့ၣ်ကၠီနီၤ. အဃိသတးန့ၣ် သုမ့ၢ်အိၣ်လၢ မဲၢ်ရမိၢ် မဲၢ်လးအူသ့ၣ်နီၤ, အဝဲန့ၣ် မုၢ်ယူၤကျိဒိၣ်လီၤန့ၣ် သုကသ့ၣ်ညါလီၤနီၤ. ဒ်န့ၣ်အပိာ်စးမ့ၢ်နီၤ, ဒီးတဲဝဲဒၣ်လၢအဝဲန့ၣ် မူခိၣ်စူၤလီၤဒိၣ်ဘၣ်နီၤ, ထံလီၤနီၤ, ထံလီၤဒ်န့ၣ်နီၤ လၢအဝဲန့ၣ် France ဒီး Italy နီၤ, ကီၢ်ဆၢဖဲန့ၣ်နီၤ မၤသံဝဲဒၣ်ပှၤခံဂၤမ့ၢ်နီၤ, ပှၤသံဝဲဒၣ်ခံဂၤနီၤ, ဒီး Italy အဝဲန့ၣ် ပှၤလီၤမၢ်န့ၣ်နီၤ အိၣ်ဝဲဒၣ် 24 ဂၤမ့ၢ်နီၤ, missing people မ့ၢ်နီၤ, လၢထံကီၢ်ခံဘ့ၣ်န့ၣ် အိၣ်ဝဲဒၣ် 24 ဂၤမ့ၢ်နီၤ. ဒီးတဲဝဲဒၣ် ကလံၤမုၢ်ဝဲအံၤန့ၣ်နီၤ ဟဲလီၤဝဲဒၣ်တနၤဃီလီၤမ့ၢ်နီၤ, တနၤဃီဒီးထံဒိၣ်ထီၣ်မ့ၢ်နီၤ, ယဆိကမိၣ်တၢ်ကဲဝဲဒၣ်မူခိၣ်စူၤဖးဒိၣ်ဒီးဟဲဒီးကလံၤသ့ၣ်မတၤသ့ၣ်ခဲလၢာ်ကၠီန့ၣ်မ့ၢ်နီၤ. တၢ်ခါအံၤကလီၤဆီန့ၢ်ဒံးကလံၤမုၢ်လၢအဟဲလၢပီၣ်လဲၣ်ပူၤမ့ၢ်နီၤ. ဒီးအဝဲန့ၣ်ထံဒိၣ်ထီၣ်န့ၣ်န့ၣ်နီၤ တဲဒၣ်မၤဟးဂီၤဝဲဒၣ် ဟံၣ်သ့ၣ်မတၤသ့ၣ်နီၤ, ဒီးတိၤသ့ၣ် ဒီးကျဲသ့ၣ်မတၤသ့ၣ်လၢအအိၣ်ဝဲဒၣ်လၢကီၢ်ဆၢဖဲန့ၣ်နီၤ, ဒီးမၤလီၤဖးဝဲဒၣ်ပှၤတဝၢမ့ၢ်နီၤ, စံးတၢ်န့ၣ် တိၤဟးဂီၤ ကျဲဟးဂီၤန့ၣ် ပှၤဟးထီၣ်က့ၤလီၤတသ့ဘၣ်မ့ၢ်နီၤ. ဒီးအဂၤတမံၤန့ၣ်နီၤ လၢ Italy န့ၣ်နီၤ firefighter နီၤ ပှၤမၤသံမ့ၣ်အူတဂၤန့ၣ်နီၤ အဝဲလဲၤမၤစၢၤပှၤညီနီၤ, လဲၤမၤစၢၤပှၤညီဒီးအဝဲန့ၣ်သံမ့ၢ်နီၤ, အဝဲန့ၣ်လၢ တၢ်လီၢ်လၢအမ့ၢ်ဒၣ် Val d'Aosta တၢ်လီၢ်ဖဲန့ၣ်နီၤ, fireman တဂၤလဲၤမၤစၢၤပှၤညီဒီးအဝဲန့ၣ်လီၤထွံသံနီၤ. ဒီးအဂၤတဂၤန့ၣ်နီၤ တဲဝဲဒၣ်လၢပှၤထံၣ်န့ၢ်ဝဲဒၣ် ပှၤသံကၠိၣ်မ့ၢ်နီၤ, body လၢအလီၤထွံနီၤ, ပှၤထံၣ်န့ၢ်ဝဲဒၣ်လၢ Vercelli တၢ်လီၢ် province ဖဲန့ၣ်မ့ၢ်နီၤ. ဒီး အဝဲန့ၣ် ပှၤတဂၤန့ၣ် အလီၤထွံန့ၣ်လၢ Friday ဟါလီၤခီဖဲန့ၣ်မ့ၢ်နီၤ. ဒီးပှၤဘၣ်မူဘၣ်ဒါန့ၣ်နီၤ အဝဲသ့ၣ်တဲဒၣ်နီၤ အဝဲသ့ၣ်ဃုဝဲဒၣ်ပှၤ 16 ဂၤလၢ အဟးလီၤမၢ်လၢ Piedmont region ဖဲန့ၣ် တၢ်လီၢ်ဖဲန့ၣ်မ့ၢ်နီၤ. တဲဝဲဒၣ်နီၤ ပှၤသ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်လဲၤဝဲဒၣ်တၢ်လၢသိလ့ၣ်မ့ၢ်နီၤ, သိလ့ၣ်လၢအဝဲန့ၣ် Col d'Èze High Mountain မ့ၢ်နီၤ, အကဲဝဲဒၣ် သိလ့ၣ်အိၣ်ဝဲဒၣ်လၢကစၢၢ်ကလိလိၤကန့ၣ်မ့ၢ်နီၤ, သိလ့ၣ်အိၣ်ကစၢၢ်ကလိမ့ၢ် သိလ့ၣ်ကျဲအိၣ်လၢကစၢၢ်ကလိလိၤကန့ၣ်မ့ၢ်နီၤ, လၢအအိၣ်ဝဲဒၣ်လၢကီၢ် France မ့ၢ်နီၤ, France ဒီး Italy အဘၢၣ်စၢၤမ့ၢ်နီၤ. ဒီးတဲဝဲဒၣ်နီၤ ပှၤလၢအဟးလီၤမၢ်အကျါန့ၣ် ပာ်ဃုာ်စ့ၢ်ကီးဝဲဒၣ် ပှၤ Germany ဖိလၢအလဲၤတၢ်လၢသိလ့ၣ်မ့ၢ်နီၤ, အဝဲန့ၣ် အကဲဝဲဒၣ် အလံၤခွါန့ၣ်ခံဂၤမ့ၢ်နီၤ, 11 နံၣ်တဂၤဒီး 6 နံၣ်တဂၤမ့ၢ်နီၤ, ဒီးအဝဲန့ၣ်အဖုဒီးအလံၤခွါခံဂၤလၢအလဲၤတၢ်လၢသိလ့ၣ်မ့ၢ်နီၤ, အလီၤမၢ်မ့ၢ်နီၤ. အဃိသတးန့ၣ် ပှၤတဲလၢဘၣ်သ့ၣ်ဝဲန့ၣ် ထံဒိၣ်တလၢ ဒီးထံဆီၣ်လီၤကွံာ် ဒီးအသိလ့ၣ်လီၤထွံကန့ၣ်မ့ၢ်နီၤ. ဒီးတဲဝဲဒၣ်လၢပှၤသးပှၢ်တဂၤန့ၣ်နီၤ ထံတွံၢ်လီၤစ့ၢ်ကီးနီၤ, ဖဲလၢအဝဲ ထံဒိၣ်လီၤယၤ ဘျီန့ၣ် အသိလ့ၣ်လဲၤတန့ၢ်လၢၤဘၣ် ဘျီအဝဲကစံၣ်လီၤယၤ အဝဲအိးထီၣ်သိလ့ၣ်တြဲၤဒီး ထံဆူၣ်မ့ၢ်နီၤ, ထံတွံၢ်လီၤကွံာ်အီၤမ့ၢ်နီၤ. အဝဲန့ၣ်ကဲထီၣ်ဝဲဒၣ်လၢ Vercelli အဝဲန့ၣ် province ဖဲန့ၣ်မ့ၢ်နီၤ. ဒီးအဝဲန့ၣ်တဲဒၣ်လၢမူခိၣ်စူၤဝဲအံၤနီၤ, မူခိၣ်စူၤဝဲအံၤန့ၣ်နီၤ တဲဝဲဒၣ်မ့ၢ်ဝဲဒၣ်ဒိၣ်ကတၢၢ်တဘျီ စးထီၣ်ဝဲဒၣ်လၢ 1958 လံၤလံၤ အဝဲန့ၣ် မူခိၣ်စူၤအဒိၣ်ကတၢၢ်တဘျီလၢ Piedmont region လၢ Italy ဖဲန့ၣ်နီၤ. ဒီးမူခိၣ်စူၤထံန့ၣ် 24 နၣ်ရံၣ်အတီၢ်ပူၤန့ၣ် ထီၣ်ဝဲဒၣ် 630 millimeter နီၤ, 630 millimeter စံးတၢ်န့ၣ် နမ့ၢ်ကွၢ်ဝဲဒၣ်လၢအလက်မန့ၣ် ကိးဝဲဒၣ် 24 လက်မဘျဲၣ်မ့ၢ်နီၤ. အဃိသတးန့ၣ် ဖးထီညါ 24 လက်မဘျဲၣ်န့ၣ် 2 ပ့ၤဘျဲၣ်မ့ၢ်ဧါနီၤ, 2 ပ့ၤဘျဲၣ် မူခိၣ်စူၤညါလၢ 24 နၣ်ရံၣ်အတီၢ်ပူၤ 2 ပ့ၤဘျဲၣ်ညါန့ၣ် လီၤညါယၤ ယခီၣ်ဒ့တဝး ခီၣ်ဒ့လီၤဘၢညါတုၤလၢအဝဲန့ၣ် ကံၣ်ဒူၣ်ထဲန့ၣ်ညါမ့ၢ်နီၤ. အဃိသတးန့ၣ် ထံထီၣ်ဖးအါညါနီၤ. ဒီးတဲဒၣ်လၢပှၤဒီပုၢ်ဝဲၢ်ခွါခံဂၤစ့ၢ်ကီးနီၤ အဝဲကွၢ်ထွဲဝဲဒၣ် ဆၣ်ဖိကီၢ်ဖိလၢအဝဲန့ၣ် ကီၢ် France ကီၢ်ဆၢဖဲန့ၣ်မ့ၢ်နီၤ. ဒီးထံဒိၣ်လီၤန့ၣ် ထံတွံၢ်လီၤကွံာ်အီၤနီၤ. တဲဝဲဒၣ်လၢအပုၢ်တဂၤန့ၣ်နီၤ ပ ပျ့ၢ်န့ၢ်ဝဲဒၣ်အဝဲန့ၣ်သ့ၣ်ဒ့ချုးမ့ၢ်နီၤ. အဃိသတးန့ၣ် အိၣ်တ့ၢ်ဒီးမ့မ့ၢ်ဝဲဒၣ်အဝဲတဂၤန့ၣ်နီၤ လီၤထွံကွံာ်ဝဲဒၣ်လၢထံကျါမ့ၢ်နီၤ. ဒီး campus နီၤ ပှၤလၢအ campaign ဝဲဒၣ်လၢ Versailles တၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်လၢပှၤလဲၤမၤစၢၤအီၤချုး ပှၤလဲၤမၤစၢၤအီၤချုးဘၣ်ဆၣ်ဒီး အဝဲသ့ၣ်ဟဲက့ၤစံၣ်န့ၣ်နီၤ တဲဝဲဒၣ်လၢ ဟီၣ်ခိၣ်သ့ၣ်မတၤသ့ၣ်ကပံာ်ထံထီၣ်ဒီဒူၣ်အဃိသတးန့ၣ် ပှၤဘၣ်ဝံ ပှၤဘၣ်ကၠီၣ်ဃီၤအီၤသ့ၣ်လၢအဝဲန့ၣ် ပှၤယိဒၣ်ကန့ၣ်သ့ၣ်မ့ၢ်နီၤ ပှၤဘၣ်ကၠီၣ်ဃီၤက့ၤအီၤမ့ၢ်နီၤ. ဒီးမ့မ့ၢ်ဒၣ်လၢကီၢ် France တပၤန့ၣ်မ့ၢ်နီၤ တဲဝဲဒၣ်မ့ၢ်နီၤ လၢ France border ဖဲန့ၣ်နီၤ အကဲဝဲဒၣ်လၢ မ့မ့ၢ်ဒၣ်ကီၢ် France န့ၣ် အတၢ်ဘၣ်ဝဲဒၣ်လၢ south eastern မ့ၢ်နီၤ မုၢ်ထီၣ်ကလံၤထံးတက့ၢ်န့ၣ်မ့ၢ်နီၤ. ဒီးတဲဝဲဒၣ်လၢညီနုၢ်န့ၣ်မ့ၢ်နီၤ တၢ်လီၢ်ဖဲန့ၣ် မူခိၣ်စူၤ မူခိၣ်စူၤမ့ၢ်နီၤ မူခိၣ်စူၤဘျီဒ်န့ၣ် အဝဲန့ၣ် လၢ ကန့ၢ်ဒံးဝဲဒၣ် 12 နၣ်ရံၣ်မ့ၢ်နီၤ မူခိၣ်စူၤမ့ၢ်နီၤ လၢတၢ်လီၢ်လၢအမ့ၢ်ဒၣ် Nice City မ့ၢ်နီၤ ဝ့ၢ်အမံၤလၢ Nice နီၤ. ဒီး local firefighter တဲဝဲဒၣ်မ့ၢ်နီၤ ပှၤလီၤမၢ်လၢကီၢ် France တပၤအီၤဒ်န့ၣ်နီၤ အဝဲန့ၣ် ဃိးဂၤမ့ၢ်နီၤ ဃိးဂၤလီၤမၢ် ဒီးအဝဲသ့ၣ် firefighter ခံဂၤစ့ၢ်ကီးနီၤ ထံတွံၢ်လီၤကွံာ်အီၤနီၤ ဖဲလၢအဝဲသ့ၣ်လဲၤမၤစၢၤတၢ်ဒီး ထံဒိၣ်ဒီး သိလ့ၣ်လဲၤတန့ၢ်ဘၣ်ဒီး သိလ့ၣ် ထံတွံၢ်လီၤသိလ့ၣ်ဒီး အဝဲကျဲးစၢးစံၣ်လီၤဒီး ထံတွံၢ်လီၤကွံာ်အီၤန့ၣ်မ့ၢ်နီၤ. ဒီး အတဲဝဲဒၣ်အဝဲန့ၣ်ကလံၤမုၢ်ဝဲန့ၣ် အမံၤလၢ Alex မ့ၢ်နီၤ Storm Double Alex နီၤ တဲဝဲဒၣ်မၤဟးဂူာ်ဟးဂီၤဝဲဒၣ်သဝီသ့ၣ်နီၤ လၢအအိၣ်ဘူးဝဲဒၣ်လၢ French Riviera တၢ်လီၢ်ဖဲန့ၣ်နီၤ. ဒီးဝ့ၢ်လၢအမံၤမ့ၢ်ဒၣ် Nice မ့ၢ်နီၤ Nice ဝ့ၢ်ခိၣ်လၢအမံၤမ့ၢ်ဒၣ် Christian Estrosi နီၤ အဝဲတဲဝဲဒၣ်မ့ၢ်နီၤ အဝဲအံၤန့ၣ်မ့ၢ်ဝဲဒၣ်နီၤ ထံဒိၣ်လီၤမ့ၢ်နီၤ ထံဒိၣ်လီၤဒီးထံထီၣ်နီၤ အအၢကတၢၢ်တဘျီလၢအနံၣ် 100 အတီၢ်ပူၤမ့ၢ်နီၤ. စံးတၢ်န့ၣ် လၢအပူၤကွံာ်ပူၤကွံာ်လၢ နံၣ် 100 ပူၤန့ၣ်တကဲထီၣ်ဘၣ် လၢအပူၤကွံာ်ဘၣ်သ့ၣ်ကဲထီၣ်ဘၣ်ဆၣ် နံၣ် 100 ပူၤန့ၣ်တကဲထီၣ် ခဲအံၤန့ၣ်နီၤ မ့ၢ်ဝဲဒၣ်အဝဲန့ၣ်ကဲထီၣ်ဒီး အအၢကတၢၢ်တဘျီမ့ၢ်နီၤ. ဒီးတဲဝဲဒၣ်လၢဟံၣ်သ့ၣ်လၢဟးဂူာ်ဟးဂီၤန့ၣ် ကအိၣ်ဝဲဒၣ်ဖျၢၣ် 100 ညါမ့ၢ်နီၤ. ဒီးကျဲသ့ၣ်မတၤသ့ၣ်န့ၣ်နီၤ ဟးဂူာ်ဟးဂီၤဝဲဒၣ်အါမးနီၤ. အဝဲတၢ်ကစီၣ်ဝဲန့ၣ် ပာ်ဖျါထီၣ်ဝဲဒၣ်လၢ French တၢ်ကစီၣ် channel နီၤ. ဒီးလၢကီၢ် France တပၤန့ၣ်နီၤ မူခိၣ်စူၤထံန့ၣ်အိၣ်ဝဲဒၣ် 450 millimeter နီၤ 17 လက်မဒီး ဖီၣ်နွံမ့ၢ်နီၤ. အဃိသတးန့ၣ် 17 လက်မဘျဲၣ်မ့ၢ်နီၤ ယၤဒိၣ်န့ၢ်ဒ်အံၣ်တလံၤပၤတစဲးဘၣ်ဆၣ်ဒီးဖးအါညါမ့ၢ်နီၤ. ဘျီတဲဝဲဒၣ်လၢလါ October 3 သီအဝဲန့ၣ် လၢ 2015 ဖဲန့ၣ်န့ၣ်နီၤ မူခိၣ်စူၤထံဒိၣ်လီၤတဘျီနီၤ ဖဲန့ၣ်န့ၣ် ပှၤသံဝဲဒၣ်အဂၤ 20 ညါနီၤ ပှၤသံအဂၤ 20 ညါ ဖဲန့ၣ်န့ၣ် မူခိၣ်စူၤထံန့ၣ်ထီၣ်ဒိၣ်န့ၢ်ဒံးအံၤဒံး လၢတဘျီညါအံၤန့ၣ် မူခိၣ်စူၤထံန့ၣ် စှၤန့ၢ်ဒံးလၢအဝဲန့ၣ် ထံထီၣ်လၢအဝဲန့ၣ် October 3 သီ 2015 ဘျီ ဘၣ်ဆၣ်ဒီးနီၤ အဝဲန့ၣ် တဘျီညါအံၤန့ၣ်နီၤ မၤဟးဂူာ်ဟးဂီၤဝဲဒၣ်တၢ်အါမ့ၢ်နီၤ. အဃိသတးန့ၣ် အကဲထီၣ်ဝဲဒၣ်လၢလါ October 3 သီ 2015 တဘျီ ဒီးတနံၤညါအံၤလၢ October 3 သီ 2020 နီၤ အဃိသတးန့ၣ် လီၤဆိကမိၣ်နီၤ October 3 သီနီၤ အနံၤသီဒ်သိးသိးမ့ၢ်နီၤ. အဃိသတးန့ၣ် ကီၢ် France အကိတိာ်ခိၣ်ကျၢၢ်လၢအမ့ၢ်ဒၣ် Jean Castex နီၤ ဒီးအဝဲန့ၣ် Interior Minister Gérald Darmanin အီၤဒ်န့ၣ်နီၤ အဝဲသ့ၣ်ဖးဟဲလီၤဝဲဒၣ်လၢတၢ်လီၢ်လၢအဝဲန့ၣ် ထံဒိၣ်လီၤတၢ်လီၢ်န့ၣ်မ့ၢ်နီၤ လၢအဝဲန့ၣ် Saturday တနံၤညါအံၤနီၤ လၢကဟဲဟံးစုကွၢ်မဲာ်ဒီးဟဲဟ့ၣ်ဂံၢ်ဟ့ၣ်ဘါဝဲဒၣ် ဟံၣ်ဖိဃီဖိမ့ၢ် ထံဖိကီၢ်ဖိမ့ၢ်ဂ့ၤလၢအဝဲန့ၣ် အဟံၣ်ဖိဃီဖိသံယၤလီၤထွံလီၤမၢ်တနီၤဒီးတၢ်ဟးဂူာ်ဟးဂီၤသ့ၣ်တဖၣ်မ့ၢ်နီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢအဝဲန့ၣ် ကီၢ် France ဒီးအံၣ်တလံၤထံဒိၣ်လီၤအဂ့ၢ်န့ၣ်လီၤ. ဒီးတဟါညါအံၤတၢ်ကစီၣ်မ့ၢ်ဝဲဒၣ်ပှဲၤအံၤလီၤ. တၢ်ဘျုးဒိၣ်မးလၢသုခီဒိကနၣ်နီၤ. ဒီး သုမ့ၢ်ကဲဝဲဒၣ်ပှၤကွၢ် channel ဆိတဘျီန့ၣ် တဘၣ်သးပ့ၤနီၣ် subscribe ရ့ယၤ thumbs up ဒီးကွဲးလီၤဒၣ် comment န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး bye bye.